နၤလၢအဂ့ၤ တမူတကိးသ့ၣ်တဖၣ်နီၤ, တနၤညါတချုးမံဒံးဘၣ် ကဒုးသ့ၣ်ညါတမူတကိးဘၣ်ဃးဒီးတၢ်ကစီၣ်တစဲးဖိကဒီးနီၤ, တၢ်ကစီၣ်န့ၣ် ဘၣ်ထွဲဘၣ်ဃးဒီး အဝဲဒၣ် coronavirus အဂ့ၢ်အကျိၤဒံးတၢ်တၢ်လီၤနီၤ. ယဟံးန့ၢ်ဝဲဒၣ်လၢ sanook.com အဝဲဒၣ် post လီၤဝဲဒၣ်ဖဲတနံၤညါအံၤနီၤ, 21 2 2020 တၢ်ဆၢကတီၢ်မုၢ်ဃ့ၢ်လီၤ 2 နၣ်ရံၣ် 46 ပနံးန့ၣ်လီၤ. တၢ်ကစီၣ်ခိၣ်တီလၢကၠီၣ်တဲၣ်ကျိာ် တဲဝဲဒၣ် สุดเศร้า แพทย์ติดเชื้อโรค ติดเชื้อโควิด-19 เสียชีวิต หลังเลื่อนพิธีวิวาห์ ลงสู้ศึกไวรัสที่อู่ฮั่น ကသံၣ်သရၣ်သးစၢ်တဂၤ တဲဝဲဒၣ်အဝဲဘၣ်ဝဲဒၣ်ဒီး COVID အတၢ်ဆါ, COVID 19 အတၢ်ဆါအံၤန့ၣ် အဝဲဒၣ်သံဝဲဒၣ် ဖဲအပူၤကွံာ်န့ၣ် တဲဝဲဒၣ်အဝဲဒၣ်သုးယံၤထီၣ်ဝဲဒၣ် မုၢ်နံၤမုၢ်သီလၢအဝဲကဖျီသးအမုၢ်နံၤမုၢ်သီစ့ၢ်ကီး, ဘၣ်ဆၣ်နာ်က့ဒီးတဖျီဘၣ်သးလၢၤဘၣ်နီၤ, အဝဲဒၣ်သံဆိဝဲဒၣ်လၢတၢ်ဆါတခါအံၤအဂ့ၢ်န့ၣ်လီၤ. Xinhua အတၢ်ကစီၣ်ပာ်ဖျါထီၣ်ဖဲဝဲဒၣ်တနံၤညါအံၤလီၤ, ဖဲ 21 တၢ်တနံၤညါအံၤ အဝဲဆူၣ်ချ့ကရၢ လၢ အူဟၣ် အတၢ်ပၢန့ၣ် ပာ်ဖျါထီၣ်ဝဲဒၣ်လၢကသံၣ်သရၣ်တဂၤအမံၤဝဲဒၣ်လၢ ဖုန် အံၣ်ဟူ ကဲဝဲဒၣ်ပှၤလၢ ပှၤဘၣ်မူဘၣ်ဒါတဂၤနီၤ လၢတၢ်ဆါဟံၣ်တတီၤ လၢဝ့ၢ်အူဟၣ် ဒီးပကတဲတ့ၢ်မး အဝဲဒၣ်ကူစါယါဘျါဝဲဒၣ်ပှၤလၢအထီၣ်ကးဒီး COVID 19 အတၢ်ဆါစ့ၢ်ကီး, တဲဝဲဒၣ်ကသံၣ်သရၣ်တဂၤအံၤန့ၣ် သံဝဲဒၣ် ဖဲမုၢ် 4 နံၤ လါထီၣ်အသီ 20 ဖဲအပူၤကွံာ်န့ၣ်လီၤ. ဖုန် ကသံၣ်သရၣ်တဂၤအံၤန့ၣ် အသးအိၣ်ဝဲဒၣ်ထဲ 29 နံၣ်လီၤနီၤ. အဝဲဒၣ်နၢ်ပၢၢ်နၢ်ဘှါဘၣ်ဃးဒီးကလံၤကျိၤအတၢ်ဆူးတၢ်ဆါသ့ၣ်တဖၣ်န့ၣ် မိၢ်မိၢ်နီၢ်နီၢ်လီၤ. ဒီးအဝဲဒၣ်ထီၣ်ကးဝဲဒၣ်ဒီးတၢ်ဆါ coronavirus တခါအံၤန့ၣ် ဒီးအဝဲဒၣ်မ့ၢ်စ့ၢ်ကီး ပကတဲတ့ၢ်မး ပှၤမၤတၢ်လၢတၢ်ဆါဟံၣ်အပူၤ လၢတၢ်လီၢ်အဝဲန့ၣ် တိခိၣ်ကတၢၢ်တဂၤနီၤ ကိးဝဲဒၣ်လၢ Jiangxia, Jiangxia လၢတၢ်လီၢ်ဖဲန့ၣ်န့ၣ်, ဘၣ်ဆၣ်နာ်က့ဒီးတၢ်လၢ Jiangxia န့ၣ် အိၣ်ဝဲဒၣ် Jiangxia ဝံသးစူၤနီၤ, Jiangxia အအိၣ်ဝဲဒၣ်လၢ အူဟၣ် အတၢ်ပၢစ့ၢ်ကီး, အဝဲဒၣ်နုာ်လီၤကူစါအသးဖဲလါ January 25 သီ ဒီးအတၢ်ဆါန့ၣ် နးထီၣ်ဝံၤဘျီန့ၣ်ဒီး ဖဲအသီ 30 န့ၣ် အဝဲဒၣ် ပကတဲတ့ၢ်မးလၢဘၣ်တၢ်လဲၤဆှၢကဒီးအီၤလၢတၢ်ဆါဟံၣ်နီၤ လၢကိးဝဲဒၣ် ကၠံအံၣ်ထၣ် လၢအူဟၣ်, တၢ်လၢအူဟၣ်န့ၣ် အကဲဝဲဒၣ်ဝ့ၢ်ဖးဒိၣ်တဖျၢၣ်နီၤ, ဒီးလၢအဝဲဒၣ် အတၢ်ပၢန့ၣ်အိၣ်ဒံး အဝဲဒၣ်ဝ့ၢ်လၢအဂုၤအဂၤဒံးတဘျုးဖျၢၣ်ညါဒံးနီၤ, ဘၣ်တၢ်လဲၤဆှၢအီၤ လၢတၢ်ဆါဟံၣ် ဖဲန့ၣ်န့ၣ် လၢအသီ 30 နီၤ, ဘၣ်ဆၣ်နာ်က့ဒီး တဲဝဲဒၣ်ကသံၣ်သရၣ်ဂုာ်ကျဲးစၢးနီၤ ယါဘျါအီၤမိၢ်မိၢ်နီၢ်နီၢ်ကစီဒီး ဘၣ်ဆၣ်သနာ်က့န့ၣ်ဒီး လၢခံဘျီန့ၣ် တဲဝဲဒၣ်ဖဲ အသီ 20 မုၢ်နၤခီ 9 နၣ်ရံၣ်အမံးနံး 50 န့ၣ် တဲဝဲဒၣ်ကသံၣ်သရၣ်တဂၤအံၤနီၤ အဝဲဒၣ်သံကွံာ်ဝဲဒၣ်လၢတၢ်ဆါ COVID 19 န့ၣ်လီၤ. အဃိသတးဒီးန့ၣ် တဲဝဲဒၣ် ပှၤဘၣ်မူဘၣ်ဒါလၢဆူၣ်ချ့ကရၢသ့ၣ်တဖၣ်န့ၣ်ဒီး ဆှၢထီၣ်ဝဲဒၣ်အတၢ်သူၣ်အုးသးအုးနီၤ ဆူအဝဲဒၣ်ကသံၣ်သရၣ်ဖံးတဂၤအံၤန့ၣ် ဆူအပှၤဟံၣ်ဖိဃီဖိအအိၣ်စ့ၢ်ကီးန့ၣ်လီၤ. ဒီးတကးစ့ၢ်ကီးဘၣ် ဆူၣ်ချ့ကရၢလၢတရူးကီၢ်န့ၣ် တဲဝဲဒၣ်လၢအဲၣ်ဒိးမၢဝဲဒၣ်လၢ တၢ်အိၣ်ဆူၣ်အိၣ်ချ့ department နီၤ ministry န့ၣ် အဝဲဒၣ်ကြၢးလၢပကတဲယၤလဲၣ်နီၤ ကြၢးဟ့ၣ်ဝဲဒၣ်တၢ်လၤကပီၤ ဆူပှၤလၢအဟ့ၣ်လီၤသးတုၤလၢအသးသမူဟးထီၣ်ဒ်အံၤသ့ၣ်တဖၣ်နီၤ ဘၣ်မတၤဒ်လဲၣ် ပှၤသ့ၣ်တဖၣ်န့ၣ် မ့ၢ်ပှၤလၢအဟ့ၣ်လီၤအသး နီၢ်နီၢ်ကီၢ်ကီၢ်နီၤ မ့ၢ်ပှၤလၢအဒုးတၢ်ဒီးတၢ်ဆါသ့ၣ်တဖၣ်အံၤတုၤလၢအသးသမူကတၢၢ်တစုန့ၣ်လီၤ. အဃိသတးန့ၣ်ဒီး ပကတဲတ့ၢ်မးလၢအဝဲအံၤနီၤ ကြၢးဘၣ်လၢကဘၣ်ဒိဘၣ်တၢ်လၤကပီၤသပှၢ်ကတၢၢ်နီၤ တၢ်ကစီၣ်ပာ်ဖျါထီၣ်နီၤ တၢ်ကစီၣ်လၢတၢ်လီၢ်ဖဲန့ၣ်အပူၤပာ်ဖျါထီၣ် တၢ်ကစီၣ်တခါကိးဝဲဒၣ်လၢ ဆၣ်ကၠၣ် အတၢ်ကစီၣ်နီၤ ပာ်ဖျါထီၣ်တဲဝဲဒၣ်ဒ်အံၤနီၤ ကသံၣ်သရၣ်ဖုၣ်တဂၤအံၤန့ၣ်နီၤ အဝဲဒၣ်ဒီးအတၢ်အဲၣ်တီန့ၣ် အိၣ်ဒီးအတၢ်တိာ်ပာ်လၢကဖျီသးဖဲအပူၤကွံာ်နီၤ လါ February ထီၣ် 1 သီနီၤ အဝဲဒၣ်တိာ်ပာ်လၢကဖျီသးဒီးအတၢ်အဲၣ်တီနီၤ ဘၣ်ဆၣ်သနာ်က့ တဲဝဲဒၣ်ဒ်အဝဲဒၣ်မ့ၢ်ကသံၣ်သရၣ်တဂၤအသိးနီၤ အဝဲဒၣ်သုးယံၤထီၣ်က့ၤဝဲဒၣ်အတၢ်ဖျီသးအမုၢ်နံၤမုၢ်သီနီၤ သုးယံၤထီၣ်က့ၤအတၢ်ဖျီသးမုၢ်နံၤမုၢ်သီန့ၣ်လီၤ. ဒီးတဲဝဲဒၣ်တၢ်ပာ်ဖျါစ့ၢ်ကီးဝဲဒၣ်လၢကသံၣ်သရၣ်ဖုၣ်တဂၤအံၤန့ၣ် မ့ၢ်ပှၤလၢအဟ့ၣ်လီၤသးလၢအတၢ်ဖံးတၢ်မၤ နီၢ်သပှၢ်ပှၢ်နီၢ် မ့ၢ်ပှၤလၢအိၣ်ဒီးမူဒါလၢကဘၣ်ခွဲးဝဲဒၣ်ပှၤလၢအဆိးက့ဆါဘီသ့ၣ်တဖၣ်န့ၣ် နီၢ် အခီပညီ ခွဲးဖးနီၤဖးမ့ၢ်နီၢ် အဝဲဒၣ်မၤတၢ်ဖဲန့ၣ် ကထီၣ်ဘးဝဲဒၣ်တလါ နီၢ် အဃိသတးဒီးအတမူတကိးလၢမၤတၢ်ဒီးအီၤသ့ၣ်တဖၣ်န့ၣ် ထံၣ်ဝဲဒၣ်လၢကသံၣ်သရၣ်ဖၢၣ်တဂၤအံၤန့ၣ် မ့ၢ်ပှၤလၢအမၤတၢ်ဃၢထီဘိတဘိယူၢ်ဃီ နီၢ် သးကညီၤဘၣ်ဝဲဒၣ် ဒီးမၢဝဲဒၣ်အတၢ်က့ၤအိၣ်ဘှံးအိၣ်သါလၢအဟံၣ် ဒ်သိးဒီးကအိၣ်ဘူးအိၣ်တံၢ်ဘၣ်ဒီး အတၢ်အဲၣ်တီလၢတချုးဖျီသးဒံးဘၣ်တဂၤစ့ၢ်ကီးန့ၣ်လီၤ. နီၢ် ပှၤမၢအိၣ်ဘှံးလၢနံၣ်လၢာ်လၢအပူၤကွံာ်လံ အခီပညီန့ၣ် အဝဲဒၣ်စးထီၣ် ပကတဲဒ်လဲၣ် စးထီၣ်နုာ်လီၤမၤစၢၤဝဲဒၣ် ပှၤလၢအဘၣ်စးဒီးတၢ်ဆါသ့ၣ်တဖၣ်န့ၣ် လၢမဟိတနံၣ်လံ လၢလါ December ညါလံ နီၢ် ဒီးဖဲအဝဲဒၣ်နံၣ်လၢာ်န့ၣ် ပှၤမၢအလဲၤ အက့ၤအိၣ်ဘှံးက့ၤန့ၣ်လီၤ. နီၢ် ဘၣ်ဆၣ်သနာ်က့ တဲဝဲဒၣ်ကသံၣ်သရၣ်ဖၢၣ်တဂၤအံၤန့ၣ် အဝဲတဲဝဲဒၣ်လၢ မၢပှၤလၢအိၣ်ဒီးအဒူၣ်ဖိထၢဖိသ့ၣ်တဖၣ် နီၢ် ခီပညီမၢပှၤလၢအိၣ်ဒီးဖိဒီးလံၤသ့ၣ်တဖၣ်န့ၣ် က့ၤအိၣ်ဘှံးအိၣ်သါဆိပာ်စၢၤ နီၢ် သးဝဲန့ၣ် သးညါဘီၣ်ဒံး နီၢ် တၢ်နံၣ်မ့ၢ်တတုၤ 30 ဒံးဒီး သးညါဘီၣ်ဒံးအဃိသတးဒီးန့ၣ် နီၢ် သးကမၤဆိပာ်စၢၤ သးမူသးဒါဖဲဖဲအံၤန့ၣ်လီၤ. အဃိသတးန့ၣ်ဒီး ပကတဲတ့ၢ်မးလၢ အဖုၣ်ဖုၣ်န့ၣ်ဒီး အဝဲဒၣ်မၤဝဲဒၣ်တၢ်ဖဲန့ၣ် နီၢ် ဟ့ၣ်လီၤဝဲဒၣ်အသးသမူ ဒီးအကတၢၢ်န့ၣ် ပကတဲတ့ၢ်မးလၢတဖျီဘၣ်သးဘၣ်ဒီး အဝဲဒၣ်သံဆိဝဲဒၣ်လၢတၢ်ဆါတခါအံၤအဃိန့ၣ်လီၤ. အဝဲအံၤမ့ၢ်ကဒီးဝဲဒၣ်ကသံၣ်သရၣ်လၢတရူးကီၢ်တဂၤကဒီး လၢယတဲပၠးတမူတကိးသ့ၣ်တဖၣ် နီၢ် တိခိၣ်တဂၤန့ၣ် ဘၣ်ယၤမ့ၢ်အနံၣ် 30 ဘျဲၣ် မ့ၢ် 40 ဘျဲၣ်ဃီ သံကွံာ် နီၢ် မ့ၢ်ပှၤလၢအထံၣ်ဆိဝဲဒၣ် coronavirus အတၢ်ဆါတိခိၣ်ကတၢၢ်ဒီးတဲလီၤဝဲဒၣ် ဒီးပၢၤကီၢ်လဲၤဖီၣ်အီၤ ပၢၤကီၢ်တဲလၢပှၤဝဲန့ၣ် ဟ့ၣ်တၢ်ကစီၣ်လၢအလံၣ် အကဘျံးကဘျၣ် နီၢ် ခံဂၤတဂၤ ဖဲယတဲလီၤဖဲမဟါတနံၤ အအိၣ်ဝဲဒၣ် အသးအိၣ်ဝဲဒၣ် 51 နံၣ်တၢ်တဂၤန့ၣ် နီၢ် တၢ်တဂၤန့ၣ် အဝဲဒၣ် သ့ဘၣ်ဘၣ်ဃးဒီးထူၣ်ပျါအတၢ်ဆူးတၢ်ဆါ ဝံသးစူၤ ထူၣ်ပျါလၢပနီၢ်ခိအကိာ်ပူၤ နီၢ် အဝဲဒၣ်နၢ်ပၢၢ်ဝဲဒၣ်ဂ့ၤဂ့ၤဘၣ်ဘၣ် ဒီးအအံၤတဂၤအံၤ အိၣ်ဝဲဒၣ်အသးအိၣ် 20 ဘျဲၣ် 27 မ့ၢ် 29 လဲၣ်မ့ၢ်ကီး နီၢ် 29 နံၣ် နီၢ် အအံၤတဂၤအံၤ အဝဲဒၣ်နၢ်ပၢၢ်ဘျဲးဘျဲးဘျီဘျီဘၣ်ဃးဒီး ကလံၤကျိၤကသါထီၣ်ကသါလီၤအတၢ်ဆူးတၢ်ဆါ သံကဒီးဝဲဒၣ်စ့ၢ်ကီး အဃိသတး နီၢ် ကသံၣ်သရၣ်လၢအမံၤဟူ သၢဂၤလံ လၢတရူးကီၢ်ဟ့ၣ်လီၤကွံာ်အသးသမူလၢတၢ်ဆါတခါအံၤအဃိန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် COVID အတၢ်ဆါ နီၢ် ခါခါအံၤန့ၣ် ပှၤသံဒီး တလၢအဂၤ 2000 ဘျဲၣ်လံအဃိသတးဒီး ယတဘၣ်သးတဲဖျါနီၣ်ဂံၢ်နီၣ်ဒွးလၢၤဘၣ်. ဘၣ်ဆၣ်ဒီး အဝဲတၢ်ကစီၣ်ပာ်ဖျါလၢတဲဝဲဒၣ်လၢ ပှၤလၢအထီၣ်စးသ့ၣ်တဖၣ်န့ၣ် စှၤလီၤ စှၤလီၤကိးမုၢ်နံၤဒဲးလီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤ. ပဆၢနၢ်ဟူလၢ ပှၤထီၣ်စးတအိၣ်လၢၤဘၣ် ဒီးပဆၢနၢ်ဟူလၢပှၤလၢအထီၣ်စးတ့ၢ်လံသ့ၣ်တဖၣ်န့ၣ်ဒီး ကဘျါကွံာ်ဝဲဒၣ် အဝဲန့ၣ်မ့ၢ်တၢ်လၢပဆၢနၢ်ဟူဘၣ်အဒိၣ်ကတၢၢ်န့ၣ်လီၤ. တနၤညါအံၤဒုးသ့ၣ်ညါဆိတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.